လံာ်စီဆှံအဆၢဖိတဖၣ်ဘၣ်ဃးဒီး တၢ်မူအထူအယိာ်အတၢ်ကတိၤ. ယိၤဟၣ်အဆၢဒိၣ် 6 အဆၢဖိ 68, စီၤစံမိၣ်ပ့းတရူးစံးဆၢအီၤ, ကစၢ်ဧၢ, ပကလဲၤဆူမတၤတဂၤအအိၣ်လဲၣ်. တၢ်မူအထူအယိာ်အတၢ်ကတိၤန့ၣ်အိၣ်ဒီးနၤလီၤ. ယိၤဟၣ်အဆၢဒိၣ် 5 အဆၢဖိ 24, ယစံးဘၣ်တဲဘၣ်သုတီတီလိၤလိၤ, ပှၤလၢအနၢ်ဟူယကလုၢ်ယကထါ, ဒီးစူၢ်က့ၤနာ်က့ၤပှၤလၢအမၢလီၤယၤန့ၣ်, အိၣ်ဒီးတၢ်မူလီၤထူလီၤယိာ်, ဒီးတဘၣ်ဘၣ်တၢ်စံၣ်ညီၣ်ဃၣ်ဘၣ်. မ့ၢ်အခီဂာ်ဝဲလၢတၢ်သံဆူတၢ်မူအပူၤလီၤ. 1 ပ့းတရူးအဆၢဒိၣ် 1 အဆၢဖိ 23, သုတအိၣ်ဖျဲၣ်ကဒီးဘၣ်လၢတၢ်အချံလၢအအုၣ်သံကျၣ်သံဘၣ်, မ့ၢ်လၢတၢ်တအုၣ်သံကျၣ်သံဘၣ်, လၢယွၤအကလုၢ်အကထါလၢအမူဝဲ, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. 5 မိၤၡ့အဆၢဒိၣ် 8 အဆၢဖိ 3, ဒီးဒုးဆီၣ်လီၤနသး, ဒီးဒုးသၣ်ဝံၤနသး, ဒီးဒုးအီၣ်နၤလၢမၤနး, လၢနတသ့ၣ်ညါဘၣ်အီၤဒီးနပၢ်တဖၣ်တသ့ၣ်ညါဘၣ်အီၤ, ဒ်သိးအကဘိးဘၣ်သ့ၣ်ညါနၤလၢပှၤကညီမူဝဲထဲလၢကိၣ်တမ့ၢ်ဘၣ်, မ့ၢ်လၢဖဲဒၣ်တၢ်လၢအထီၣ်ဖျဲးလၢယွၤအထးခိၣ်တမံၤလၢ်လၢ်သတးဒီးပှၤကညီမူဝဲလီၤ. ယိၤဟၣ်အဆၢဒိၣ် 10 အဆၢဖိ 27 တုၤလၢ 28, ဒ်ယစံးတ့ၢ်သုအသိးန့ၣ်, ယသိတဖၣ်ဒိကနၣ်ယကလုၢ်, ဒီးယသ့ၣ်ညါအီၤ, ဒီးအဝဲသ့ၣ်ပိာ်ယခံလီၤ. ဒီးယကဟ့ၣ်လီၤအီၤလၢတၢ်မူအထူအယိာ်, ဒီးတဟးဂူာ်ဟးဂီၤဘၣ်ဝဲနီတခီၣ်ဘၣ်. မးသဲအဆၢဒိၣ် 4 အဆၢဖိ 4, ဒီးစံးဆၢတၢ်, ဒီးစံးဝဲဒၣ်, တၢ်ကွဲးအသး, ပှၤကညီကမူဝဲထဲလၢကိၣ်န့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. ယိၤဟၣ်အဆၢဒိၣ် 6 အဆၢဖိ 33, အဂ့ၢ်ဒ်အံၤ, ယွၤအကိၣ်မ့ၢ်ပှၤလၢအဟဲလီၤလၢမူခိၣ်, ဒီးဟ့ၣ်လီၤတၢ်မူလၢဟီၣ်ခိၣ်တဂၤန့ၣ်လီၤ. ယိၤဟၣ်အဆၢဒိၣ် 6 အဆၢဖိ 63, တၢ်မၤမူတၢ်န့ၣ်မ့ၢ်သးလီၤ. တၢ်ညၣ်တဂိာ်တသီၣ်ဘၣ်တၢ်နီတမံၤဘၣ်. တၢ်ကတိၤလၢယစံးဘၣ်သုန့ၣ် မ့ၢ်သးဒီးတၢ်မူလီၤ. ဧ့ၤဘြံၤအဆၢဒိၣ် 4 အဆၢဖိ 12, အဂ့ၢ်ဒ်အံၤ, ယွၤအကလုၢ်န့ၣ်မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်တၢ်ဂ့ၤန့ၢ်နးတဘ့ၣ်လၢအကနၣ်ခံခီလိာ်, ဒီးဆဲးဖျိတုၤအနီၤဖးပတၢ်မူဒီးပသး, ဒီးတၢ်အဆၢဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်ဒီးအတၢ်ကူၣ်တၢ်တဖၣ်န့ၣ်လီၤ. လူၤကၣ်အဆၢဒိၣ် 4 အဆၢဖိ 4, ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, တၢ်ကွဲးအသး, တမ့ၢ်ဘၣ်ပှၤကညီမူဝဲထဲလၢကိၣ်န့ၣ်ဧိၤဘၣ်, မ့ၢ်လၢကယဲၢ်ယွၤအတၢ်ကတိၤတမံၤလၢ်လၢ်လီၤ. ယိၤဘးအဆၢဒိၣ် 23 အဆၢဖိ 12, ယတဂုာ်က့ၤဘၣ်လၢအပျုၤအတၢ်မၤလိာ်ဘၣ်, ယပာ်အထးခိၣ်အတၢ်ကတိၤဂ့ၤန့ၢ်ယကတိၤတၢ်ဒၣ်ယဲတက့ၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.